ဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ နၤလၢခဲလၢာ် ဒီပုၢ်ဒီဝဲၢ်သ့ၣ်တဖၣ်နီၤ, ယၤခရၢစိနီၤ, အဝဲလၢယအိၣ်မူအါထီၣ် ဂီၤခီ 4 နၣ်ရံၣ်လံနီၤ, တနံၤညါက့ၤအိၣ်ခီဃီ 19 သီနီၤ, 3 လါ 2025 နီၤ, လၢနံၤနီၤ, ကဲဝဲဒၣ် 19 သီ, 3 လါဘၣ် 2025 လၢယအိၣ်မးနီၤ, အဝဲဒၣ်ဖဲမနၤကၢနီၤ, ဖဲမနၤကၢဒုးလၢကီၢ်ကၠီၣ်တဲၣ်တပၤဒုး ကကဲဝဲဒၣ် 18 သီလီၤမးနီၤ, 3 လါ 2025 န့ၣ်, ဖဲမုၢ်ဟါလီၤ 8 နၣ်ရံၣ်န့ၣ် ပသ့ၣ်ညါဘၣ်လၢမ့ၣ်အူအီၣ်တၢ်နီၤ, လၢအဝဲဒၣ် မဲၢ်စီးတၢ်ပၢနီၤ, လၢတိၤခံဘိတဘိအကပၤ အိၣ်ဒီးဝဲဒၣ်ပှၤပာ်ဝဲဒၣ်ကါပာ်ဒိၣ်လီၢ်နီၤ, ကါသ့ၣ်တဖၣ်န့ၣ်လၢအဘၣ်တၢ်ကမၣ်လၢပှၤဖီၣ်ဝဲဒၣ် အဒိၣ်ဒိၣ်ဆံးဆံးမးနီၤ, ပှၤပာ်ပူဃာ်ဖဲန့ၣ်, မ့ၣ်အူအီၣ်ဝဲဒၣ်, မ့ၢ်မတၤဒွဲၣ်မတၤမၤအူအီၣ်လၢပှၤတယာ်တဘၣ်ဒံးဘၣ်မးနီၤ, အဃိန့ၣ် မ့ၣ်အူန့ၣ်အီၣ်ဒၣ် တံာ်တာ်တဘျုးနၣ်ရံၣ်နီၤ, စးထီၣ်ဖဲ 8 နၣ်ရံၣ် မ့ၣ်အူအီၣ်အီၣ်အီၣ်န့ၣ် ပှၤလဲၤပြဲးထီၣ်ဒူၣ်လီၤနီၤ, ပြဲးဝဲဒၣ်ဝဲလၢမၤလီၤပ့ၤမုၣ်မးနီၤ, ကါအူပျိမ့ၣ်အူဟဲက့ၤ ဖဲကါန့ၣ်, ဒီးယိၤသုးယိၤပလံၤဘၣ်မူဘၣ်ဒါသ့ၣ်တဖၣ်နီၤ, လဲၤမၤလီၤပ့ၤမ့ၣ်အူလဲၤလိာ် နာ်က့ဂုာ်ကျဲးစၢးမၤကဲဝဲ မၤလီၤပ့ၤဝဲတန့ၢ်ဘၣ်မးနီၤ, မ့ၣ်အူန့ၣ်အီၣ်ဒၣ်အါတလၢန့ၣ် ကါန့ၣ်အူအီၣ်ထီၣ်ဘးလၢခိၣ် 50 60 ညါနီၤ, ဒိၣ်ဒိၣ်ဆံးဆံးနီၤ, တၢ်လီၢ်တီၤန့ၣ် အါတက့ၢ်လၢပှၤလဲၤပာ်လီၤကါလၢအဒိၣ်နီၤ, အခီပညီန့ၣ် ပှၤပာ်ဝဲကါဘၣ်တၢ်ကမၣ်မ့ၢ်ဂ့ၤ, ကါလၢကလဲၤခီဃီၤ လၢတၢ်ဝါတပၤမး လၢစွ့ၣ်ကိၣ်ကိၤတကပၤမ့ၢ်ဂ့ၤမ့ၢ်နီၤ, ကါလၢ လဲၤတ့ၢ်ဆၢတၢ်ဖိတၢ်လံၤနီၤ, လၢတၢ်လီၢ်အဂၤဒီး အဝဲကတဲလဲၣ် ပှၤဟဲကၠီၤတၢ်ဖိတၢ်လံၤလၢ အဝဲဘီကီးလၢမဲၢ်စီးဖဲလဲၣ်ဖဲလဲၣ် ပှၤလဲၤပာ်ဖှိၣ်ဝဲဖဲတၢ်လီၢ်ဖဲန့ၣ် ကါလဲၤပတုာ်ဖဲန့ၣ်မးနီၤ, အိၣ်က့ၤ အဃိန့ၣ်ဒီး ကါသ့ၣ်တဖၣ်န့ၣ် အူအီၣ်ဒီဒူၣ်အထၢလီၤကဲ ကါဒိၣ်ဒိၣ်ဆံးဆံးမးနီၤ, အဝဲန့ၣ်လၢမဲၢ်စီးတၢ်ပၢနီၤ လၢတိၤအမါန့ၣ်တဒါနီၤ, အဝဲအကပၤ အဝဲကါ ပှၤပာ်ကါလီၢ် ကါဖးဒိၣ်လီၢ်လၢညါယပျးသု အဝဲဒၣ် ကါတ့ၢ်သိဟဲပတုာ်လီၤအလီၢ်တၢ်လီၢ်တတီၤန့ၣ်ထံၣ်ဧါနီၤ, ဖဲအိၣ်ဃီၤဃီၤကွၢ်လီၤသးမဲာ်လၢစွ့ၣ်ကိၣ်ကိၤန့ၣ်မးနီၤ, အဃိန့ၣ် မတၤဒွဲၣ်မတၤမၤဟးဂီၤမတၤ အဝဲတၢ်ဖံးတၢ်မၤလၢပှၤတသ့ၣ်ညါဒံးဘၣ်နီၤ, ပှၤဃုသ့ၣ်ညါဝဲဒၣ်ဖၢမုၢ်လီၤနီၤ, ဖဲ 8 နၣ်ရံၣ် အဝဲဒၣ် အဆၢကတီၢ်မုၢ်နၤခီအံၤမးနီၤ, အဝဲယကပျးသုဒုးတၢ်ဂီၤ ဒီး video clip တစဲးတမှဲၤလၢယတကိးပ့စါယိၤရၤန့ၣ် ဟ့ၣ်လီၤယၤနီၤ, တၢ်ကစီၣ်အဂုၤအဂၤဒုးကဟးထီၣ်အိၣ်လံ ယဆိကမိၣ်န့ၣ်မးနီၤ, တၢ်ယမံပၢထီၣ်ခဲလီၤစဲးခံတစဲးနီၤ, အဃိန့ၣ်ဒီးယကဒုးကွၢ်သု ဒီးသုပဲာ်ထံနီၤဖးအံၤမးနီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးဒီး အဝဲကဲထီၣ်သးဒ်လဲၣ်ဒုး ပတနၢ်ပၢၢ်ခဲလၢာ်ဘၣ်နီၤ, အဝဲန့ၣ်အဂ့ၢ်ကျိၤပိာ်ထွဲထီၣ်ခံ ခဲမုၢ်ဆ့ၣ်ဒီး ယမ့ၢ်ဒိးန့ၢ်အါတၢ်ကစီၣ်ဒီး ယကတဲအါထီၣ်သုမးနီၤ, ယတၢ်ကစီၣ်န့ၣ်အိၣ်ဒံး နာ်က့ယတဲတချုးဘၣ်, ယကလီၤတၢ်မၤဒံးမးနီၤ, ယဒုးသ့ၣ်ညါဆိသုတဖှံတဝးဒ်န့ၣ်မးနီၤ, အစိလီၤစးထီၣ်ဖိထီၣ်ဝဲသ့ၣ်တဖၣ်နီၤ, အဝဲနီၤ ယပပျးသု video clip တၢ်ပၢမးနီၤ, လၢမနၤနီၤ, ကဲဝဲနီၤ ခါနီၤ 19 သီယၤနီၤ, ခဲမနၤ 18 သီ ကဲမနၤနီၤ, အဝဲဒၣ် စ့ၣ်နၤအံၤနီၤ, မ့ၣ်အခဲထီၣ်နီၤ လၢမဲၢ်ဆီး အဝဲအဆၢလီၤ, အဝဲအမါန့ၢ်တဒါခီၣ်ထံး အဝဲဒၣ် ကး ဖျၢၣ်ချိလီၤကး ဖျၢၣ်လံအီက့လီၤကး အဝဲဆၢလီၤ လၢကွဲး, အဝဲလၢဝံၤနီၤ ကးဖးဒူသဲးဂဲၤပထီနီၤ, မလံၤတ့ၢ်သိသဲးလၢထံၣ်ဝၤဖးလၢအဝဲဒၣ်စူးကကိးဖျၢၣ်လၢအဲၣ်ဝဲသ့ၣ်အီစံးဒၣ်, ကးလၢအဘါဆမါဆဖိချီးသ့ၣ်တဖၣ်မ့ၢ် ဖျၢၣ်လံၤချိဖဲဆၢလီၤလၢကွဲးနီၤယၤနီၤ, အိၣ်ဃီဃီသးဒီးအဝဲဒၣ်စူးကကိးလီၤ, အဝဲအမါန့ၢ်တဒါ အဝဲခိးဆၢဖဲမဲၢ်ဆီးဆၢလီၤနၤနီၤ, အမါန့ၢ်တဒါ ကပ့ၤနီၤလီၤ, အဝဲနီၤမ့ၣ်အနီၤခဲထီၣ်နီၤ, ဖျီဂၤ ပှၤဂၤဒွဲလဲၣ် ပှၤဂၤမၤခဲထီၣ်ဝဲလဲၣ်နီၤ ဖျၢၣ်လံၤသ့ၣ်ညါဘၣ်နီၤ, စးထီၣ်ဖဲကဲဂၤလီၤစ့ၣ်နၤနီၤ ခဲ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 လၢကၢန့ၣ်, လီၤလီၤဖးနီၣ်ထံၣ်ဘၣ်ဒၣ်နီၤ, အခိၣ်ကနီၤ ဖျၢၣ်လၢတၢ်အိၣ်ဆၣ်နီၤ, လူၢ်ဖးမ့ၣ်အၢသ့ၣ်တဖၣ်ဂဲၤဆံ သးသီသးပလၢသ့ၣ်ဂဲၤယူၤဆဲနီၤ, အဝဲမ့ၣ်အနီၤခဲနီၤ ကးနီၤခဲနီၤ မ့ၢ်အိၣ်လၢအခိလၢ 50 60 လီၤန့ၣ် ကးဒူဒူပံၣ်ပံၣ်သ့ၣ်တဖၣ်နီၤ, ခါနီၤလီၤတမံၤဝဲဖျၢၣ်စ့န့ၣ် ဘၣ်နီၣ်လဲၤဖျၢၣ်သံယါဝဲစ့န့ၣ်, မ့ၣ်အနီၤခဲထီၣ်ဒူမး ယမ့ၢ်ကျိပျးသုတၢ်ပိၢ် video လၢကဲးတချၢစ့န့ၣ်, တဒ့ဂုၤဂၤသုမ့ၢ်ထွဲလီၤစ့ ဘၣ်နီၣ်လဲၤယမ့ၢ်ဆံၣ်ထီၣ်နီၢ်ကါခါလီၤနီၤ, ဒီးယမ့ၢ်လီၤပျးသုယါန့ၣ်, မ့ၢ်အီၣ်ဆၢအဂၤကၠိနီၤမ့ၢ် ကဲမုၢ်ဆါမး, ယသ့ၣ်ညါအါထီၣ်မး ယမ့ၢ်လီၤပျးသုနီၤ, ပှၤဂၤဒွဲပှၤဂၤမၤလၢဝဲကဲထီၣ်သးပသံလၢနီၤ မသ့ၣ်ညါအါထီၣ်လၢခါဝဲန့ၣ်, ကဲဒီပုၢ်ဒီဝဲၢ်နီၤ ယကပာ်လီၤဆိန့ၢ်သုဖဲမးနီၤ ဘၣ်ဃးလၢမ့ၣ်အီၣ်ဒၣ်လၢ အဝဲတိၤခံဘိတဘိနီၤ အမါန့ၢ် အခီၣ်ထံးန့ၣ်မးနီၤ လၢယိၤကီၢ်ကီၢ်ကၠီၣ်တဲၣ် မဲၢ်စီးတၢ်ပၢန့ၣ်မးနီၤ ကွၢ်သးမဲာ်ဒီးအဝဲဒၣ်စွ့ကိၣ်ကိၣ်န့ၣ်, အဝဲန့ၣ်ကါ တၢ်လီၢ်တတီၤလၢပှၤပာ်ကါဖးဒိၣ်မ့ၢ်ဂ့ၤ ကါဖိမ့ၢ်ဂ့ၤ ကါဘၣ်တၢ်ကမၣ်သ့ၣ်တဖၣ်မ့ၢ်ဂ့ၤန့ၣ်, အဝဲဒၣ်တၢ်ပျီဖးလဲၢ်ယၤမးနီၤ, အဃိန့ၣ် ယကပျးသုဒီးအဝဲဒၣ်ဟီၣ်ခိၣ်ဃီ, ဒီးအဝဲဒၣ် ပကတဲလဲၣ် location မးနီၤ, သုကထံၣ်ဒီးမ့ၣ်အူအီၣ်ဒၣ်သ့ၣ်တဖၣ် ယတကိးဆၢန့ၢ်တၢ်ဂီၤသ့ၣ်တဖၣ်အံၤမးနီၤ, ဒီးပကွၢ်သကိးနီၤ ဒီးပဲာ်ထံနီၤဖးနီၤ တၢ်ကဲသးဂ့ၢ်ကျိၤဒ်လဲၣ်ခဲမုၢ်ဆ့ၣ် ပကသ့ၣ်ညါလီၤတံၢ်က့ၤမးနီၤ, ခဲအံၤမ့ၢ်ပၢထီၣ်ဝဲသီသီဒီးပှၤစၢဃာ်န့ၢ်တၢ်ကလုၢ်ဒ်န့ၣ်လီၤ. အဃိန့ၣ်ဒီးယကပာ်လီၤန့ၢ်သု ဒီးပကွၢ်သကိးစ့ၢ်ကီးနီၤ မ့ၣ်အူအီၣ်ဒၣ်လၢဂ့ၢ်ကျိၤအီၤဒုး မ့ၢ်ပှၤကညီဒွဲၣ်ဧါ မ့မ့ၢ်တခီမ့ၢ် ကဲထီၣ်သးဝဲ accident ဧါဒုးဒီး ပတနၢ်ပၢၢ်ဘၣ်မးနီၤ, တၢ်လီၢ်တတီၤန့ၣ်ဒုး လၢအပူၤကွံာ်ကါဖးဒိၣ်လၢကလဲၤတ့ၢ်သိကလဲၤကၠီၤဃီၤဝဲဒၣ်သိ အဝဲသိဒွဲၣ်သ့ၣ်တဖၣ်န့ၣ်မးနီၤ လၢ စုကိၣ်ကိၣ်န့ၣ် ပှၤတအဲၣ်ဘၣ်ဒံးဧါနီၤ, ကါဟဲလီၤလၢအခိၣ်လၢ 40 50 န့ၣ်မးနီၤ, နာ်က့အီၤဒုး ဖဲတၢ်လီၢ်တတီၤန့ၣ်ဒုးန့ၣ် ပကတဲဒ်လဲၣ်ခဲအံၤန့ၣ် ဒီးပာ်ကါဒိၣ်အိၣ်ယံၤ ကါဖိအိၣ်ယံၤ ကါလၢဘၣ်တၢ်ကမၣ်အိၣ်ယံၤ ဝဲလဲၤပာ်ဃာ်ဖဲန့ၣ် ခဲအူအီၣ်ဖးဆါယါ ယကပျဲသုမ့ၢ်နီၤ. အဝဲန့ၣ်ဒုးန့ၣ် ကွၢ်ဒီးသကိးလၢတၢ်ဂီၤတဘ့ၣ်တဘ့ၣ်ဒီး video clip ဖိတစဲးဖိမ့ၢ်နီၤ. အဝဲန့ၣ် ခဲမုၢ်ဆ့ၣ်မး ယဆိကမိၣ်ယကဒိးန့ၢ်အါတၢ်ကစီၣ်ဒီး ယကတဲပျးအါထီၣ်က့ၤသု. တၢ်ဘျုးအိၣ်ဆူၣ်ချ့ခဲလၢာ်.